ဟါလၢအဂ့ၤနီၤ ဒီပုၢ်ဝဲၢ်ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤကိးဒံကိးဂၤဒဲး, ယအိၣ်ဒီးတၢ်ကစီၣ်တခါ နီၢ်ကီၢ်ခီဒုးတမ့ၢ် ခဲအံၤဘၣ်နီၤ ကွဲးလီၤဝဲဒၣ်တဘျုးသီလံ. အဝဲတၢ်ကစီၣ်ဘၣ်ဃးလၢ North Korea ဟဲတဲသ့ၣ်နီၣ်ထီၣ်ကးသးတဘျီဒီးဘၣ်ဃးလၢ North Korea အတၢ်သိၣ်တၢ်သီအတၢ်ဘျၢသ့ၣ်တဖၣ် ပကိးလၢ เกาหลีเหนือ န့ၣ်သ့နီၤ. တၢ်ကစီၣ်ခါအံၤ ဟံးန့ၢ်ဝဲဒၣ်လၢ snu.com နီၤ. အဝဲဒၣ်မ့ၢ်တၢ်ကစီၣ်တခါလၢယဘျိခုဆှၢန့ၢ်ယၤစ့ၢ်ကီး ယဲဒၣ်ဒုး ဘၣ်တဘျီဘျီ ဒီးပတဲဒ်လဲၣ် ထီၣ်လဲတပီန့ၢ်ဘၣ်န့ၣ်နီၤ. ထီၣ်လဲမ့ၢ်တန့ၢ်ဘၣ်န့ၣ် တၢ်ကီကတုၤလၢယဂီၢ်က့ၤ ဘၣ်ဆၣ်သနာ်က့ ဒိးန့ၢ်တၢ်မၤစၢၤလၢအီၤထီဘိလီၤ. ကတဲမးဒ်န့ၣ် တၢ်ကစီၣ်ခိၣ်တီန့ၣ် တဲဝဲဒၣ် တၢ်ကမၣ်ဒိၣ်တဲဝဲဒၣ် ပျၢ်ပူၤတသ့ဘၣ် တဲဝဲဒၣ်ဒ်န့ၣ်နီၤ. တၢ်ကမၣ်လၢအဒိၣ်ဒီးပျၢ်ပူၤတသ့ဘၣ်. North Korea န့ၣ် မၤသံဝဲဒၣ် အဝဲဖိသၣ်ကၠိဖိလၢအမ့ၢ် high school န့ၣ် အဂၤ 30 တၢ်ကမၣ်န့ၣ် မ့ၢ်ဝဲဒၣ်လၢအကွၢ်ဝဲဒၣ် series ပကိးမးလၢ series တၢ်ဂီၤမူ လၢဟဲတမတီၢ်တမတီၢ် ကွၢ်ဝဲဒၣ် series လၢ South Korea ပကတဲမး ထိၣ်ထးထံၣ်ဒူ series ဃီ เกาหลีใต้ ကတဲမးဒ်န့ၣ်နီၤ. တၢ်ပှၤနာ်က့သ့ၣ်ပကွၢ်မုာ်ကဲနီၤ. နကွၢ်ကွၢ်န့ၣ် ပှၤ အဝဲနအိၣ်ပတုာ်တသ့လၢၤဘၣ် ဘၣ်ဃးလၢ series လၢ South Korea အ series န့ၣ်နီၤ. အဝဲသ့ၣ်ပျးလီၤဝဲခဲလၢာ်ခဲဆ့ဒီးတၢ်အဲၣ်ထံအဲၣ်ကီၢ် ဒီးနူၢ်ထီပြါသါအတၢ်ကူၣ်အၢကူၣ်သီလိာ်သးဒီး စးလဲၤမုၢ်စးလဲၤခွါ နကွၢ်မုာ်ရၣ်အဲ အဃိသတးန့ၣ် ပှၤဖိဒံဖိသၣ်သ့ၣ်တဖၣ်လၢ ပကတဲမး high school လၢ มัธยม နီၤ လၢ เกาหลีเหนือ ဒီး အကမိၣ်သးကွၢ်ဝဲက့ၤသ့နီၤ. ဘၣ်ဆၣ်သနာ်က့ တဘၣ်ဝဲဒၣ် Kim Jong Un အသးဘၣ်နီၤ. ဒီးတဘၣ်စ့ၢ်ကီးတၢ်သိၣ်တၢ်သီလၢအဝဲသ့ၣ်ပာ်ပနီၣ်ဝဲဘၣ်နီၤ. မ့ၢ်ကွၢ်က့ၤဒၣ်တၢ်နးတချုးယဲနီၤ. တၢ်ကစီၣ်ဆူမဲာ်ညါတဲဝဲဒၣ်နီၤ North Korea န့ၣ် ဟ့ၣ်လီၤဝဲတၢ်ကလုၢ်လၢမၤသံဝဲအဖိသၣ်န့ၣ် အါနီၢ်မ့ၢ်အဂၤ 30 နီၤ. တမ့ၢ်မၤသံယိယိဘၣ်နီၤ, မၤသံဝဲဒၣ်လၢပှၤကမျၢၢ်ဖိ ပှၤဒူပှၤသဝီဖိအမဲာ်ညါ ဒ်သိးလၢပှၤကထံၣ်ဝဲဒၣ်အဒိအသွဲၣ်ဒီး တမၤပီၢ်လၢပှၤသ့ၣ်တဖၣ်အခံဘၣ်န့ၣ်မး ကပျံၤတၢ်ဝဲတၢ်စဲးအသိးနီၤ. အဆၢကတီၢ်ဖဲ တဲဝဲဒၣ်ဝဲ COVID-19 အပြုၢ်ထီၣ်အဆၢကတီၢ်န့ၣ်နီၤ အဝဲ North Korea န့ၣ် အဝဲဒုးအိၣ်ထီၣ်ဝဲတၢ်သိၣ်တၢ်သီလၢအဃံးဃီၣ်ဒီးကျၢၤမုၢ်ဆူနီၤ လၢပှၤထံဖိကီၢ်ဖိသ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်ဒီသဒၢသးအဝဲဒၣ်န့ၣ် ပနၢ်ဟူဘၣ်တၢ်ကစီၣ်လၢအပူၤကွံာ်ပူၤကွံာ်ဒီးပနၢ်ဟူလံ. ဘၣ်တဘၣ်တမ့ၢ်ဘၣ်ဘၣ် မ့ၢ်ဘၣ်ဘၣ် COVID-19 တဂၤန့ၣ် တမ့ၢ်ထဲနကစၢ်ဘၣ်ဘၣ်နီၤ ဒီးနဟံၣ်ဖိဃီဖိန့ၣ် ပှၤဃုန့ၢ်နကျဲ ပှၤဆှၢလီၤနၤလၢ နၤရၤပူၤထံကီၢ်လီၤ အဝဲဒၣ်န့ၣ် Kim Jong Un အတၢ်မၤမး အဃိသတးန့ၣ်နီၤ ဒီးဖဲတၢ်ဆၢကတီၢ်ဝဲန့ၣ်လီၤ ဖဲ COVID-19 ဟးထီၣ် အဝဲပြုၢ်ထီၣ်အခါန့ၣ် အဝဲဒၣ်ဒုးအိၣ်ထီၣ်ဝဲတၢ်သိၣ်တၢ်သီတၢ်ဘျၢလၢတဒုး တဘၣ်ကနၣ် တၢ်သးဝံၣ်တဂ့ၤ ဒီးတဘၣ်ကွၢ်ဝဲဒၣ် โทรทัศน์ video လၢ အမ့ၢ် South Korea တၢ်တဂ့ၤ ဒီးထံကီၢ်ဂၤတၢ်တဂ့ၤ အဝဲန့ၣ် ဃံးဃီၣ်ဒီးကျၢၤမုၢ်ဆူလၢတၢ်သိၣ်တၢ်သီလၢဟ့ၣ်လီၤဝဲ ဒီး ပှၤတၢ်န့ၣ် ပှၤထဲးသးတန့ၢ်က့ဘၣ်နၤ လီၤဆီဒၣ်ဖိသၣ်ဒီး အအဲၣ်ဒိးသ့ၣ်ညါ အဲၣ်ဒိးနၢ်ဟူ တၢ်လၢပှၤတဲမၤတဂ့ၤန့ၣ် အဝဲဒၣ်အဲၣ်ဒိးကွၢ်စူၣ်ဝဲဒၣ်တစဲးတမှဲးယန့ၣ်အသိးနီၤ. အဃိသတးန့ၣ် ဘၣ်တၢ်မၤသံဝဲအီၤလၢပှၤအါဂၤအမဲာ်ညါ အါနီၢ်မ့ၢ်အဂၤ 30 ဒ်တၢ်ကစီၣ်ပာ်ဖျါဝဲဒၣ်နီၤ. ဒီးတၢ်ဂ့ၢ်တခါအံၤလီၤ. အဃိသတးန့ၣ် ပှၤလၢအစံၣ်ဖျိးန့ၢ်သ့ၣ်တဖၣ်န့ၣ် ဟဲက့ၤအိၣ်ဝဲဒၣ်လၢ South Korea လၢ เกาหลีใต้ တကပၤန့ၣ် ဒီးအဝဲဒၣ် ပမ့ၢ်တဲလိၤလိၤဒီး မ့ၢ်တၢ်ဒုးတခါက့ဧါနီၤ လၢ psychology အတၢ်ဒုး psychology အတၢ်ဒုး ပကတဲမးတၢ် สงครามทางจิตวิทยา ပတဲတဘၣ်ဘၣ်နီၤ. ပှၤလၢအက့ၤအိၣ်လၢ South Korea သ့ၣ်တဖၣ်လၢ เกาหลีใต้ န့ၣ် အဝဲဒၣ်ပျၢ်ထီၣ်ဝဲဒၣ်ပီၤလိလၢအယူၤသ့လၢတၢ်ဖီခိၣ်တဒူၣ်န့ၣ် ဒီးစၢလီၤကစဲးဝဲဒၣ် ဒီးစ့န့ၣ် တဖျၢၣ်န့ၣ် 1 ဒီလၣ် တဖျၢၣ်န့ၣ် 1 ဒီလၣ် လီၤဆီဒၣ်တၢ်အဝဲ စၢထီၣ်ဝဲဒၣ် USB နီၤ. USB အပူၤန့ၣ် အဝဲဆွံလီၤဝဲဒၣ် တၢ်သူၣ်ဝံၣ်သးဆၢဒီးတၢ်ဂီၤမူသ့ၣ်တဖၣ် လၢ South Korea အဝဲဒၣ် အတၢ်ဂဲၤဒိသ့ၣ်တဖၣ်န့ၣ်နီၤ စးလဲၤမုၣ်စးလဲၤခွါလၢအဃံအလၤသ့ၣ်တဖၣ်န့ၣ် ဒီးထံဂ့ၢ်ကီၢ်ဂ့ၢ် လၢအဘၣ်တၢ်ကၠီဖျါထီၣ်က့ၤအီၤလၢ South Korea သ့ၣ်တဖၣ် ဒီးလဲၤလီၤတဲဝဲဒၣ်လၢ North Korea ကီၢ်န့ၣ် ပှၤလၢအထံၣ်ဝဲသ့ၣ်တဖၣ်လီၤဆီဒၣ်တၢ် ပှၤဖိဒံဖိသၣ်ဒီးတဂၤဂၤကဲၤဆွံဃီၤလၢ အ TV ပူၤဧါ လၢအ computer ပူၤဧါ တသ့ၣ်ညါဘၣ်နီၤ အဲၣ်ဒိးကွၢ်ဝဲဒီးကွၢ်ဘၣ်ဝဲ လၢတၢ်န့ၣ်အဃိသတးန့ၣ်နီၤ တၢ်ဟ့ၣ်ဝဲအီၤတၢ်ကမၣ် တုၤဒၣ်လဲာ်လၢတနီၤနီၤန့ၣ် ဖိသၣ်န့ၣ်တဲဝဲဒၣ်တအါန့ၢ် 17 နံၣ်ဘၣ် အဝဲဒၣ်ဘၣ်တၢ်ဖီၣ်အီၤလၢထီပူၤလၢဃိာ်ပူၤန့ၣ် တုၤလၢတစိၤသးဘၣ်တၢ်ပျုးအီၤ ဒီးပှၤလၢအဘၣ်တၢ်မၤသံအီၤန့ၣ် အါန့ၢ်မ့ၢ်အဂၤ 30 ဒံးနီၤ ပကတဲမးဒ်န့ၣ် တၢ်ကစီၣ်တခါ ယဆိကမိၣ်သးလၢတမ့ၢ်လၢကိၢ်ကိၢ်လၢၤလၢၤဘၣ် ဘၣ်တၢ်ကၠီဖျါထီၣ်က့ၤဝဲဒၣ် North Korea အတၢ်ဖံးတၢ်မၤသ့ၣ်တဖၣ်လၢအတအုးတပှီၤ ဒ်န့ၣ်အသိးနီၤ ယဆိကမိၣ်နီၤ ဒီးပှၤတနီၤနီၤန့ၣ် တဲဝဲဒၣ် အတၢ်ကမၣ်တနီၤနီၤလၢ dry လၢအန့ၢ်ဝဲဒၣ်လၢပီၤလိလၢဟဲယူၤဃီၤဆူ အ South Korea ကီၢ်သ့ၣ်တဖၣ်န့ၣ် မၤတကွၢ်ဘၣ်ဒံးဘၣ် အဝဲဒၣ်န့ၣ် ဘၣ်တၢ်ဆှၢအီၤလၢတၢ်မၢကဲကုၢ်အလီၢ် ပကတဲမးလၢသူအီၣ်ဂံၢ်သူအီၣ်ဘါလၢ တဒိးန့ၢ်ကျိၣ်လဲၤလါလဲဘၣ် တဒိးန့ၢ်လါလဲတၢ်ဘူးတၢ်လဲနီတမံၤဘၣ် ဒီး ခိၣ်နၢ် Kim Jong Un န့ၣ် တဲ အဝဲဒၣ်မၢစ့ၢ်ကီးဝဲဒၣ်ပှၤ North Korea သ့ၣ်တဖၣ်န့ၣ် လၢအတကနၣ်တၢ်သိၣ်တၢ်သီဘၣ်သ့ၣ်တဖၣ်နီၤ ပကတဲမးဒ်န့ၣ်နီၤ တမ့ၢ်ထဲပှၤတဂၤဘၣ် လၢဃုာ်ဒီးဟံၣ်ဖိဃီဖိန့ၣ် လဲၤသူအီၣ်ဝဲဒၣ်တၢ်မၢကဲကုၢ် ပကတဲမးလၢတၢ်မၢကဲကုၢ်အလီၢ်န့ၣ်သနီၤ အဆၢကတီၢ်ဝဲဒၣ် တၢ်သိၣ်တၢ်သီန့ၣ်ဟးထီၣ်ဝဲဖဲ virus corona နီၤ 19 အဆၢကတီၢ်န့ၣ် ခိရံယါကီၢ်ခိၣ်လၢမ့ၢ် Kim Jong Un န့ၣ် ဝဲဟ့ၣ်လီၤဝဲတၢ်သိၣ်တၢ်သီလၢတဲာ်တဲာ်ဖျုးဖျုးနီၤ ဒီးအဝဲဒၣ် ပာ်ဝဲဒၣ်တၢ်လၢဘီလူ မ့ၢ်ဂ့ၤ ပီၣ်လိ မ့ၢ်ဂ့ၤ လၢအဟဲလၢထံကီၢ်ကါဃၢၤ တၢ်နအိၣ်ဘူးလိာ်သးလဲၣ်တၢ် ကီလံၤန့ၣ် ကီလံၤတၢ်ဒီးတၢ်ပာ်စဲဘူးလိာ်သးတကဲဒီး ကျီၢ်တကျီၢ်ဃီနီၤ အဝဲဒၣ်ပာ်ဝဲဒၣ်လၢတၢ်တမံၤတမံၤလၢအဟဲခီဃီၤဆူပထံပကီၢ်န့ၣ် မ့ၢ်ဝဲဒၣ်တၢ်အၢတၢ်သီတၢ်ဆါအၢ တဲဝဲဒၣ်ဒ်န့ၣ်နီၤ. ပှၤတဂၤဂၤလၢအမ့ၢ်လဲၤထီၣ်ဘူးဝဲဒၣ်န့ၣ် ကအိၣ်ဒီးတၢ်ကမၣ်တုၤလၢအသံန့ၣ်လီၤ. တၢ်တခါအံၤန့ၣ် ပတဲဒီးကွၢ်တၢ်အဒိ ဒီပုၢ်ဝဲၢ်သ့ၣ်နီၤ မ့ၢ်အဲၣ်ဒိး နမ့ၢ်အဲၣ်ဒိးထံၣ် မုၢ်ဃံလၤ မုၣ်ကနီၤလၢအဂ့ၤဒ်လဲၣ်လၢ Kim Jong Un အိၣ်န့ၣ် အိၣ်ထီဘိတဘိယူၢ်ဃီလီၤ. အဝဲန့ၣ် ဘၣ်ဆၣ်နာ်က့ဒုးတဲတဘၣ်ဘၣ်နီၤ, တၢ်ဘူးတၢ်လဲဒုး အပှ့ၤကဖးဒိၣ်အီၤဒုး ပတဲတဘၣ်ဘၣ်. ဘၣ်ဆၣ်နာ်က့ တၢ်ဂ့ၢ်လၢပှၤလၢအစံၣ်ဖျိးန့ၢ်သ့ၣ်တဖၣ်န့ၣ် တဲဝဲဒၣ်လိၤလိၤ လၢဃုာ်ဒီးမုၣ်ဖိမၢၤဖိလၢအဒိၣ်တၢ်ဂ့ၤသ့ၣ်တဖၣ်န့ၣ် အဝဲကဘၣ်နုာ်လီၤလၢသုးပူၤ သိးထီၣ်သုးအတၢ်ကူတၢ်သိး ဒီး ကဘၣ်ကဲကုၢ်ဝဲဒၣ် ပှၤခိၣ်ပှၤနၢ်သ့ၣ်တဖၣ် စးထီၣ်လၢသုးခိၣ် စးထီၣ်လၢ Kim Jong Un အကစၢ်ဒီးတုၤလီၤလၢသုးဖိသ့ၣ်တဖၣ် ကဘၣ်မ့ၢ်ဝဲဒၣ် ပှၤသုးဖိသ့ၣ်တဖၣ်အတၢ်လိာ်ကွဲန့ၣ်လီၤ. တနီၤနီၤဘူၣ်မ့ၢ်ဂ့ၤ ကၣ်မ့ၢ်ဂ့ၤ ဒ်သိးယတဲလၢအပူၤကွံာ်ဒီး အဝဲကန့ၢ်ဝဲဒၣ်အဝၤ လၢပှၤလၢအအဲၣ်အီၤနီၢ်ကီၢ်ကၢ်ဒီး ကကဲဝဲသုးခိၣ်သ့ၣ် ပှၤသုးဖိသ့ၣ်ဒီး အတၢ်အိၣ်မူန့ၣ် ကထူၣ်ဖျဲးထီၣ်ဝဲဒီး တၢ်ကဲကုၢ်စ့ၢ်ကီး အဝဲတၢ်လၢကဲထီၣ်သးလၢ North Korea နီၤ ပကွၢ်က့ၤဒုး လီၤအုးသပှီၤဒိၣ်မး. မ့မ့ၢ်လၢ South Korea ကီၢ်လံၤတၢ်အံၤဒီး ပာ်ခီဒုးအဝဲဒၣ်ဒုးကျဲးစၢး သူၣ်အိၣ်သးအိၣ်ဝဲနီၤ ပကတဲမးလၢတၢ်ဒုးလီၤ. တၢ်ဒုးလိာ်သးလၢကျိလၢဝၣ်တမ့ၢ်ဘၣ် တၢ်တခါအံၤ ဒုးလိာ်သးလၢတၢ်ကူၣ်အဖီခိၣ် ဒီးလၢန့ၣ်တကပၤန့ၣ် မ့ၢ်တဒိကနၣ်ဘၣ် ဒီးဟံးန့ၢ် ဒီးဟးက့ၤကွၢ်တဘျီဃီဃီန့ၣ်နီၤ နထံၣ်ပီၣ်လိဟဲယူၤလီၤဒီး အိၣ်ဒီးစ့ဒီး နဘၣ်ဟံးန့ၢ်ဝဲန့ၣ် ဟံးန့ၢ်ဒီးလၢအပူၤန့ၣ် အိၣ်ဝဲဒၣ်ဒီး flash drive သ့ၣ်တဖၣ်နီၤ USB သ့ၣ်တဖၣ် ဒီးပှၤမ့ၢ်သ့ၣ်ညါဘၣ်ဖုးလၢနဟံးန့ၢ်ဒီးနကွၢ်တဘျီဃီန့ၣ်နီၤ နသးသမူန့ၣ်ကဘၣ်တၢ်စံၣ်ညီၣ်နၤတုၤလၢသံ ကၢ်ကတၢၢ်န့ၣ် တစိၤသးလၢထီပူၤမး ပကတဲမးဒ်န့ၣ်. OK နီၤ မ့ၢ်တၢ်ကစီၣ်တခါဒီးလၢအဲၣ်ဒိးဟဲတဲပၠး တၢ်အိၣ်အသးသ့ၣ်တဖၣ် မ့ၢ်ထိၣ်သတြီၤက့ၤဒီးကီၢ်ပယီၤဒုး ဆူၣ်နီၣ်ဝဲကီၢ်ပယီၤဒံး တၢ် control သ့ၣ်တဖၣ်တခါအံၤန့ၣ် ဘၣ်ဆၣ်သနာ်က့ ဒ်သိးပတဲလၢအပူၤကွံာ်န့ၣ် ကီၢ်ပယီၤန့ၣ် ကျဲးစၢး ယီၤထီၣ်ခါထီၣ်ဝဲဒၣ် အဝဲ Kim Jong Un အခီၣ်လီၤ ဆိကမိၣ်ဝဲဒၣ်လၢက control ဝဲန့ၣ် ခါခါအံၤန့ၣ် နးတချုးလီၤ. အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ လဲၤထီၣ်လဲၤထီဆူတၢ်မၤနၢၤဖီတၢၣ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါ ထူလၢအဒိၣ်ယွၤလၢအသီ ကကဟုကယာ်ပဒီပုၢ်ဝဲၢ်ကညီဖိကိးဂၤဒဲး ဆူတုၤလၢတၢ်မၤနၢၤအဖီတၢၣ်တစု ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.